Hello hello hello. ခါညါအံၤန့ၣ် ဆူယဟဲကဒီးအသီတဘျီ လၢကတဲဒုးနၢ်ဟူသုတၢ်ဂ့ၢ်တၢ်ကျိၤ လၢထံလီၢ်ကီၢ်ပူၤတစဲးတဘီနီၤ. ဝံၤဒီး ကဲန့ၢ်သုသရၣ်ဒုးတမ့ၢ်ဘၣ် ခီဖျိလၢ ယပှၤကလုာ်ပှၤကညီဖိသ့ၣ်တဖၣ်အံၤ အဝဲသ့ၣ်န့ၣ် တၢ်ပျီၢ်သးစှၤဘၣ်ယၤဒိၣ်မးအဃိန့ၣ် ပကပျီၢ်သကိးပသး ကိးဒံကိးဂၤအဂီၢ်န့ၣ် အဃိန့ၣ် ယသးအိၣ်ဟဲတဲ ဒုးသ့ၣ်ညါသုတၢ်ဂ့ၢ်တၢ်ကျိၤ တၢ်ကစီၣ်ဖိ တခါလၢတဟါညါအံၤလီၤနီၤ. အဃိန့ၣ် အဆိန့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ် လၢအအဲၣ်တၢ်တီတၢ်လိၤဒီး အိၣ်ဒီးတၢ်သူၣ်ဂ့ၤသးဝါ အိၣ်ဒီးတၢ်ဒိသူၣ်ဒိသးသ့ၣ်တဖၣ် မ်တၢ်ထံၣ်တၢ်တီ ပကစၢ်ယွၤကအိၣ်ဒီးယပှၤကလုာ်သ့ၣ်တဖၣ်န့ၣ် ကိးဂၤဒဲး, ဒီးဟံၣ်ဖိဃီဖိဒူၣ်ဖိထၢဖိ ခါဆူညါကမ့ၢ်က့ၤပှၤလၢ ကစၢ်ယွၤအဲၣ်ဘၣ်အဝဲသ့ၣ် ကိးဒံကိးနီၢ်ဂၤဒဲး လၢဟီၣ်ခိၣ်ဒီတဖျၢၣ်ညါန့ၣ် မ့ၢ်ယတၢ်ဆၢဂ့ၤဘၣ် ယပှၤကလုာ်လီၤ. အဝဲန့ၣ် ဘူၣ်ဘါတစံးဘၣ်နီၤ, ဘူၣ်ဘါတစံးဘၣ်. အဃိန့ၣ် တၢ်လၢတၢ်ဘူၣ်တၢ်ဘါန့ၣ် မ့ၢ်တၢ်လၢအဂ့ၤခဲလၢာ်လီၤ. တမ့ၢ်လၢယၤ ယဘျၢထံမး ယတၢ်ဘူၣ်တၢ်ဘါဂ့ၤ, တမ့ၢ်လၢယၤ ယဘါသီခါမး ယတၢ်ဘူၣ်တၢ်ဘါဂ့ၤ, တမ့ၢ်လၢယၤ ယကဲထီၣ်ပှၤလီၢ်ကံၢ်မး ယတၢ်ဘူၣ်တၢ်ဘါဂ့ၤ, ယၤ ယကဲထီၣ်မိၢ်လုၢ်ပၢ်လၢ်မး ယတၢ်ဘူၣ်တၢ်ဘါဂ့ၤ တမ့ၢ်ဘၣ်. တၢ်လၢတၢ်ဘူၣ်တၢ်ဘါန့ၣ် ယကတဲသုတခါလီၤ. သုမ့ၢ်အဲၣ်ပှၤလၢသုဃၢၤန့ၣ် သုမ့ၢ်အဲၣ်ပှၤလၢသုဃၢၤ, သုမ့ၢ်သးကညီၤပှၤလၢသုဃၢၤန့ၣ် အဝဲန့ၣ်မ့ၢ်တၢ်ဘူၣ်တၢ်ဘါလၢအလုၢ်အိၣ်ပှ့ၤအိၣ် အဒိၣ်ကတၢၢ်. ယကဟ့ၣ်သုတၢ်အဒိအတဲာ်တခါ ဘိၣ်ကီးဖိဖဲ ကီၢ်အမဲရကၤ, ကီၢ်အမဲရကၤ ဘၣ်မနုၤလၢဘၣ်ပၢဘၣ်ဟီၣ်ခိၣ်ဒီဖျၢၣ်လဲၣ်. မ့ၢ်လၢအဝဲသ့ၣ်အဲၣ်ပှၤလၢအဃၢၤအဃိနီၤ, ကဟုကယာ်ပှၤလၢအဃၢၤ, အဲၣ်ပှၤလၢအဃၢၤ, မ့တမ့ၢ်အကလုာ်ဒၣ်လဲာ် အဲၣ်ဝဲဒ်အကလုာ်အသိး, ပာ်ကဲဝဲဒ်အကလုာ်အသိး, အဃိန့ၣ် အဝဲ ကစၢ်ယွၤဒုးထီၣ်ထီတပယူာ်ဃီ, လီၤစိၤဖိလီၤစိၤလံၤတစိၤဝံၤတစိၤတစိၤဝံၤတစိၤ, အဃိန့ၣ် ကစၢ်ယွၤဆိၣ်ဂ့ၤဝဲသ့ၣ် သနာ်က့န့ၣ် သုဆိကမိၣ်တၢ်အၢတၢ်သီတအိၣ်ဘၣ် ကီၢ်အမဲရကၤ, တၢ်အၢတၢ်သီအိၣ်လီၤ. တၢ်အၢတၢ်သီအိၣ်အါန့ၢ်ဒံး ကိးဂၤဒံး ယအဲၣ်ဒိးတဲဟူဘၣ်ယပှၤကလုာ်ဒ်န့ၣ်, သနာ်က့န့ၣ် ပကကွၢ်လိန့ၢ်တၢ်လၢအဂ့ၤ, တၢ်လၢအတဂ့ၤဘၣ်န့ၣ် ပကပာ်သနၢၣ်ဝဲ. အဃိန့ၣ် ယကဟ့ၣ်သုတၢ်ကတိၤအဒိ, တဟါညါတၢ်ကတိၤဒိန့ၣ် လွံၢ်ဖျၢၣ်, တၢ်ကတိၤဒိလွံၢ်ဖျၢၣ်လၢပဂီၢ်အံၤ မ့ၢ်တၢ်လၢအရ့ဒိၣ် လၢပဝဲပှၤဟီၣ်ခိၣ်ဖိအဂီၢ်. အဃိန့ၣ် ယအဲၣ်ဒိးတဲဒ်လီၤ, အဝဲဒၣ်တၢ်စံးတၢ်ကတိၤ, တၢ်စံးတၢ်ကတိၤတခါန့ၣ် တၢ်လၢပစံးတၢ်ကတိၤတၢ်န့ၣ် အဝဲဒၣ် ပကတိၤတၢ်န့ၣ် ကဘၣ်အိၣ်ဒီး တၢ်ဟံးမူဟံးဒါ, တၢ်လၢပကတိၤတၢ်န့ၣ် ဘၣ်အိၣ်ဒီးတၢ်ဟံးမူဟံးဒါဒ်လဲၣ်န့ၣ် အဒိ တၢ်ကတိၤတဖျၢၣ်အံၤယတဲလံ လဲၤမၤန့ၢ်ဧါ, ပကတဲတၢ်ကတိၤလၢအရၢၢ်န့ၣ် လဲၤမၤသံန့ၢ်ယၤပှၤတဂၤအံၤ, ယတဲဝံၤဘျီန့ၣ် ယကဘၣ်ဟံးက့ၤမူဒါလီၤ. တဘၣ်မ့ၢ်လၢယတဲဝံၤန့ၣ် တုၤလၢပှၤလဲၤမၤသံဘၣ်ဖုးပှၤတဂၤန့ၣ်ဘျီ, ယတနဲၣ်လီၤနၤနီတဘျီ, ယတမၤနီတဘျီ, ယတနဲၣ်လီၤနၤဒ်န့ၣ်ဘၣ်, တဘၣ်အိၣ်ဘၣ်ဒ်န့ၣ်ဘၣ်. အဃိန့ၣ် အဝဲန့ၣ်တၢ်ကတိၤလၢအဘူးကတၢၢ်, အဃိန့ၣ် အခဲအံၤန့ၣ် ပတဲတၢ်ကတိၤ ပဝဲဒၣ်န့ၣ် ပတဲညီတၢ်လံ, ပမၤန့ၣ် ပတမၤထွဲဘၣ်. ပ ပတဲန့ၣ်ညီညီဖိလီၤ ပတမၤထွဲဘၣ် အိၣ်ဒီဒူၣ်ဒီထၢလီၤနီၤ. ပတဲဝံၤဘျီလီၤမၢ်လီၤ. အဝဲန့ၣ်ပတဟံးက့ၤမူဟံးက့ၤဒါဘၣ်. အဝဲန့ၣ်မ့ၢ်တၢ်လၢအကါဒိၣ်တခါနီၤ. အဃိန့ၣ်မ့ၢ်တၢ်လၢအကါဒိၣ်တခါ အဝဲန့ၣ်ပဘၣ်ပလီၢ်သး အဃိန့ၣ် ပတဲတၢ်ဝံၤန့ၣ် ပကဘၣ်ဟံးက့ၤမူဟံးက့ၤဒါ လီၤတံၢ်လီၤဆဲးနီၤ. ခံခါတခါ တၢ်ဖံးတၢ်မၤ တၢ်ဖံးတၢ်မၤန့ၣ် ဖဲပမၤတၢ်တမံၤဂ့ၤတမံၤဂ့ၤန့ၣ် ပကဘၣ်ဟံးန့ၢ်မူဒါလီၤတံၢ်လီၤဆဲး, ပကဘၣ်ဟံးန့ၢ်မူဒါလီၤတံၢ်လီၤဆဲး ဖဲပမၤတၢ်တခါဒီးတခါ, အဒိပမၢပှၤမ့ၢ်ဂ့ၤ, ပကစၢ်မၤမ့ၢ်ဂ့ၤ, ပကဘၣ်ဟံးန့ၢ်မူဒါလီၤတံၢ်လီၤဆဲး. ပမ့ၢ်တဟံးမူဒါလီၤတံၢ်လီၤဆဲးဘၣ်န့ၣ် ပမၢတၢ်လံနီၤ, ပမၤတၢ်မၤလံ. ခဲအံၤယစးထီၣ်မၤတၢ်လီၤ. ယစးထီၣ်မၤတၢ်လီၤ. အဒိယကသူၣ်လီၤကျိးတဘ့ၣ်, အဒိယကဒုးအိၣ်ထီၣ်တၢ်ကရၢကရိတခါ ပမၤတၢ်ပမ့ၢ်တဟံးက့ၤမူဒါဘၣ်န့ၣ် ပတၢ်ကရၢကရိလဲၤထီၣ်လဲၤထီတသ့ဘၣ်. ပတၢ်ဖံးတၢ်မၤလဲၤထီၣ်လဲၤထီတသ့ဘၣ်. အဝဲန့ၣ်တခါ, အဝဲန့ၣ်, အဃိန့ၣ် ခဲအံၤန့ၣ် ပပှၤကညီဖိအကျါန့ၣ် အိၣ်အါမး, အါဒၣ်တၢ်တက့ၢ်လၢ ပဒုးအိၣ်ထီၣ်တၢ်ဝံၤ ပတမၤထွဲက့ၤဘၣ်, ပတဲတၢ်ဝံၤ ပကတိၤတၢ်, ပစံးကတိၤတၢ်ဝံၤ ပတဟံးက့ၤမူဒါဘၣ်. န့ၣ် ပမၤတၢ်ဖံးတၢ်မၤ, ပတ ပကၠီဒုက့ၤဘၣ်. အဃိန့ၣ် ပတဟံးက့ၤဝဲ ပကတဲဒ်လဲၣ်န့ၣ် တၢ်လၢတၢ်ဖံးတၢ်မၤ ဖဲပမၤတၢ် တမံၤဂ့ၤတမံၤဂ့ၤဒုး ပကဘၣ်ဟံးန့ၢ်မူဒါ, ဟံးမူဟံးဒါလီၤတံၢ်လီၤဆဲး, မ့ၢ်ဒီးပတၢ်ဖံးတၢ်မၤန့ၣ် ကလဲၤထီၣ်လဲၤထီအဒိ ယမၤအီၣ်စံာ်, ယသူၣ်လီၤဘုဝံၤဘျီဝံၤလီၤ ယတကွၢ်ထွဲက့ၤဘၣ်ဒုး, အဝဲန့ၣ် လီၢ်ခံကတၢၢ်မ့ၢ် ဘုန့ၣ် တၢ်ဝါလၢအီၣ်ဧါ မ့ၢ်မတၤဒုးအီၣ်လဲၣ် တကကဲထီၣ်ဝဲသး မ့မ့ၢ်မ့ၢ်ထံဒိၣ်ဘၢသံဧါ, မ့ၢ်အုၣ်သံကွံာ်ဧါ, အကအိၣ်ဝဲမ့မ့ၢ်အဃိန့ၣ်, ခဲအံၤစ့ၢ်ကီး လၢပတၢ်ကရၢကရိတဖုဂ့ၤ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  ပတဲတၢ်မ့ၢ်ဝံၤန့ၣ် ပကဘၣ်ဟံးမူဟံးဒါ, နာ်က့ပှၤလၢဟံးမူဟံးဒါန့ၣ်အိၣ်စ့ၢ်ကီး, တၢ်တခါအံၤန့ၣ် မ့မ့ၢ်တဲထီဒုးထီလီၤ. ကဲ ကလဲၤဒီးလၢသၢခါတခါဒီး တၢ်လဲၤတၢ်က့ၤနီၤ, တၢ်လၢတၢ်လဲၤတၢ်က့ၤ လၢပလဲၤတၢ်လဲၤတၢ်က့ၤအဖီခိၣ်န့ၣ်, တၢ်လဲၤတၢ်က့ၤအဖီခိၣ်န့ၣ်ဒီး ပကဘၣ် ဝဲကဒုယမးနီၤ, တၢ်လဲၤတၢ်က့ၤအဖီခိၣ်န့ၣ် ပကဘၣ်ပျီၢ်သးမး, အဃိန့ၣ် အဒိ လၢယလဲၤတၢ်က့ၤတၢ်အဖီခိၣ် ယမ့ၢ်တပျီၢ်သးဘၣ်န့ၣ် ယကဘၣ်သဂၢၢ်ဒီးတၢ်မနုၤတမံၤလဲၣ်, ယကဘၣ်သဂၢၢ်ဒီး ဂုၢ်ကအ့ၣ်ယၤ, ဒးဘီကအ့ၣ်ယၤ, ယခီၣ်ကဘၣ်တဲာ်ယၤ, အဝဲန့ၣ်အိၣ်လီၤ. ဒ်န့ၣ်စ့ၢ်ကီး လၢပတၢ်ဖံးတၢ်မၤ တၢ်ကရၢကရိပူၤတခါ ပမ့ၢ်တအိၣ်ဒီးတၢ်ပျီၢ်သူၣ်ပျီၢ်သး တပယူာ်ဃီဘၣ်န့ၣ် ပတၢ်န့ၣ်ကဲထီၣ်တၢ်လီၤဆံးလီၤစှၤ, ကဲထီၣ်တၢ်ဒုၣ်ဒွဲၣ်စံးအၢ, ကဲထီၣ်တၢ်ခိၣ်ဖီမဲာ်ဆှးလၢပဂီၢ်ဒၣ်ပဝဲသ့အဃိန့ၣ် အဝဲန့ၣ်တၢ်ဂ့ၢ်မိၢ်ပှၢ် လွံၢ်ခါတခါ တၢ်အီၣ်တၢ်အီ လၢပအီၣ်တၢ်အီတၢ်အဖီခိၣ်, ပအီၣ်တၢ်အီတၢ်အဖီခိၣ်, ဒိန့ၣ် ပလဲၤတၢ်က့ၤတၢ် ပအီၣ်တၢ်အီတၢ် ပဖံးတၢ်မၤတၢ်, ပကတိၤတၢ်, တၢ်လွံၢ်ခါန့ၣ် လၢတၢ်အီၣ်တၢ်အီအဖီခိၣ်တခါန့ၣ် မ့ၢ်တၢ်လၢအရ့ဒိၣ်လီၤ. အဒိ ပကအီၣ်တၢ်လီၤ. မ့မ့ၢ်ပအီၣ်တၢ်မုၢ်ဆ့ၣ်မုၢ်ဂီၤယါန့ၣ် တၢ်ဂ့ၢ်ကီတအိၣ်ဘၣ်. အဒိပှၤဒုးအီၣ်ပှၤထံဂၤဒီး ပှၤဖီထီၣ်န့ၢ်ပှၤကသူဝဲ မ့ၢ်မတၤလဲၣ် ဆီမုၢ်ဆီညၣ်, ပှၤမၤန့ၢ်ပှၤညၣ်အုၣ်ထံမတၤဖိဝဲ ပအီၣ်ဒီးဝံၤလီၤ. တၢ်အီၣ်တၢ်အီလၢအရ့ဒိၣ်, လၢတၢ်ကရၢကရိတခါအပူၤ ခီပညီ ယမၤပှၤသဝီ ယမၤတၢ်ကရၢကရိတခါဒီးတခါ တၢ်အီၣ်တၢ်အီကဟဲနုာ်လီၤ. တၢ်အီၣ်တၢ်အီကဟဲနုာ်လီၤအဂီၢ်န့ၣ် ယကဘၣ်အီၣ်လၢ တၢ်ဘျၢဖီခိၣ်ဧါ, ယကဘၣ်အီၣ်ဒ်လဲၣ်. အဝဲန့ၣ်မ့ၢ်တၢ်လၢအရ့ဒိၣ် ပကဘၣ်ပျီၢ်ပသး. ပမ့ၢ်အီၣ်ဘၣ်ဖုးလၢ အတလိၤတဆီၣ်ဒီး ကဲထီၣ်က့ၤဝဲတၢ်အီၣ်ကဘျံးအီၣ်ကဘျၣ်, တၢ်အီၣ်လီၤဘၢခိၣ်ဖးလၤဆီ, ပမ့ၢ်အိၣ်လၢတၢ်ကရၢကရိတခါခါအပူၤ, လၢပှၤသဝီမ့ၢ်ဂ့ၤ လၢမတၤတမ့ၢ်မ့ၢ်မ့ၢ် ကက့ၤကဲထီၣ်က့ၤဝဲဒၣ် တၢ်ဒဲးဘး, လၢပအီၣ်တၢ်ဖီခိၣ်န့ၣ် က့ၤကဲထီၣ်က့ၤတၢ်ဒဲးဘး ညီညီဖိသ့မး. အဃိန့ၣ် ယအဲၣ်ဒိးတဲဒ်န့ၣ်. အဃိန့ၣ် ဒ်န့ၣ်စ့ၢ်ကီး တၢ်ကတိၤလွံၢ်ထံၣ်လၢ တၢ်ဂ့ၢ်မိၢ်ပှၢ်လွံၢ်ထံၣ်လၢယ ဒုးအိၣ်ထီၣ်အံၤ ယကတိၤအီၤတဟါညါအံၤန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ဒံးလီၤ. လၢပစံးကတိၤတၢ်ဖီခိၣ်မ့ၢ်ဂ့ၤ, ဒုးကဲထီၣ်က့ၤ တၢ်သးထီၣ်လၢပှၤအါဂၤအဂီၢ်, ဒုးကဲထီၣ်က့ၤပှၤအါဂၤတၢ်လီၤဃံၤ အိၣ်ဒီဒူၣ်, လၢပတၢ်လဲၤတၢ်က့ၤဖီခိၣ်မ့ၢ်ဂ့ၤ, မၤလီၤဆံးလီၤစှၤပတၢ်လဲၤကျဲ မၤဟးဂူာ်ဟးဂီၤပတၢ်လဲၤကျဲအိၣ်ဒီဒူၣ်, လၢတၢ်ဖံးတၢ်မၤ, လၢတၢ်ဖံးတၢ်မၤမ့ၢ်ဂ့ၤ, ပမၤကမူၤမၤကမၣ်တၢ် ပလဲၤကမူၤလဲၤကမၣ်တၢ်အိၣ်ဒီဒူၣ်, လၢတၢ်အီၣ်တၢ်အီဖီခိၣ်, ပအီၣ်တၢ်အီတၢ် ကမူၤကမၣ် လီၤဆံးလီၤစှၤ ကဲထီၣ်တၢ်ဒဲးဘး အတၢ်အီၣ်ဒီဒူၣ်, အဃိန့ၣ် ယအဲၣ်ဒိးတဲယပှၤကလုာ်ခဲလၢာ်လၢပအိၣ်လၢ တၢ်မၤပျီပူၤတခါလၢ်လၢ်, ပကသူၣ်ထီၣ် တၢ်ကၠီတၢ်ဆှံ လၢပနီၢ်တဂၤ ပသးကံၢ်ပူၤဒၣ်ဝဲ, တလိၣ်လၢပှၤဘၣ်ဟဲသိၣ်ဝဲဘၣ်, သူၣ်ထီၣ်သကိးက့ၤ တၢ်တီတၢ်လိၤတၢ်ကၠီတၢ်ဆှံ လၢပသူၣ်ကံၢ်သးလဲပူၤဒီး ပကလဲၤတၢ် ဒ်သိးဒီးပကတုၤလၢ ပတၢ်မညိၣ်ကွၢ်စိ ဒ်ပမ့ၢ်ပှၤတကလုာ်အသိး လၢအဖီတၢၢ်, ခဲအံၤန့ၣ် ပလိၣ်ဘၣ်ဝဲဒၣ် ပတၢ်စံၣ်ညီၣ်ပၢလီၤသး ဒ်ကီၢ်ခိၣ်စီၤဘၣ်ယံ ဒါလီၤန့ၢ်ပှၤကျဲသနူအသိး, အဃိန့ၣ် တၢ်တရၢအံၤန့ၣ် ယတၢ်ကတိၤတခါအံၤန့ၣ် အက့ၤဘျးစဲက့ၤသးလၢထံရူၢ်ကီၢ်သဲး ဒီးကလုာ်ဂ့ၢ်ဝီအဃိ, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အခဲအံၤန့ၣ် ပပှၤကညီဖိအံၤန့ၣ် လိၣ်ဘၣ်က့ၤထံကီၢ် ပၢၢ်ဆၢတၢ်ဒုးဆၢတၢ်န့ၣ် 74 နံၣ် ဘၣ်ဆၣ်န့ၣ်တုၤလၢတၢ်မၤန့ၣ်ဖီတၢၢ်လံ, တတုၤဘၣ်, တတုၤဘၣ်, တတုၤလၢတၢ်မၤနၢၤဖီတၢၢ်ဘၣ်အပျ့ၤန့ၣ် လၢပတၢ်လဲၤကျဲန့ၣ် ပလဲၤအီၤဒ်လဲၣ်. ခီဖျိလၢပလဲၤအီၤကျဲကမၣ်အဃိန့ၣ် ပတတုၤလၢတၢ်မၤနၢၤဖီတၢၢ်ဘၣ်. ပတတုၤလၢပဖီတၢၢ်လၢပကွၢ်ကၠိပကလဲၤန့ၣ် ပလဲၤထီၣ်ကျဲက့ၣ်ဒီး လဲၤထီၣ်ကျဲက့ၣ်ယံၤဟးဖျိးလိၤ ကျဲလိၤလိၤလၢနကဘၣ်လဲၤအီၤန့ၣ် ပတလဲၤအီၤဘၣ်အဃိန့ၣ် ပလဲၤကျဲက့ၣ်အဃိပဟးဖျိးလီၤ. ပဟးဖျိးဘျီပဟးက့ၤကဒါက့ၤလီၢ်ခံတဘၣ်လီၤ. လဲၤဟးဖျိးယံာ်ထီၣ်ယံာ်ထီၣ် အဃိန့ၣ် အဝဲကဒုးလီၤမး. အဃိန့ၣ် ယအဲၣ်ဒိးတဲဘၣ်ယပှၤကလုာ်လၢ တဟါညါအံၤ လၢတၢ်ဂ့ၢ်ဝဲန့ၣ် အဃိန့ၣ် မ့ၢ်ဟးဖျိး မ့ၢ်သ့ၣ်ညါလီၤသးလၢဟးဖျိးန့ၣ် ဟဲက့ၤကဒါလီၢ်ခံ ဃုကွၢ်ထံက့ၤကျဲ ယၤယဟးဖျိးလံ ဟဲက့ၤကဒါက့ၤလီၢ်ခံ ဟဲက့ၤပိာ်ကဒါက့ၤကၢ်ကျိၤဘျီ ဟဲက့ၤတုၤလၢအခီၣ်ထံးန့ၣ် က့ၤဂံၢ်ထီၣ်က့ၤ တၢ်ဂံၢ်သ့ၣ်တဖၣ်န့ၣ် ယလဲၤတၢ်အံၤတလိၤဘၣ် ဆဲးလဲၤထီၣ်ကဒါက့ၤဒီး ယအဲၣ်ဒိးတဲ တဆၣ်ထီၣ်ဘၣ်ယပှၤကလုာ်လၢတၢ်ဂ့ၢ်ဝဲန့ၣ်. အခဲအံၤန့ၣ် ယတတဲပှၤနီတဂၤဘၣ်. ခီဖျိလၢပတၢ်လဲၤကျဲကမၣ်အဃိန့ၣ် ပတၢ်လဲၤကျဲန့ၣ်ယံၤ အဃိန့ၣ် အခဲအံၤ ပဒုးအိၣ်ထီၣ်က့ၤဝဲဒၣ် KTLA ဘၣ်တၢ်ကိးပှၤလၢကရၢထီၣ်ဆှံး, ဘၣ်တၢ်ကိးပှၤလၢကရၢထီၣ်ဆှံး, ဘၣ်တၢ်မၤဟးဂီၤဝဲအကလုာ်ကလုာ်. အဃိန့ၣ် မုၢ်မဆါတနံၤညါအံၤန့ၣ် ယအဲၣ်ဒိးတဲပျီဘၣ်က့ၤ သုးခိၣ်သုးနၢ် လၢအဟံးန့ၢ်မူဒါလၢတၢ်မဲာ်ညါ လၢထံလီၢ်ကီၢ်ပူၤကိးဂၤဒဲး, သုးဖိသံၣ်ဖိကိးဂၤဒဲး အဃိန့ၣ် ယအဲၣ်ဒိးတဲပျီဘၣ်က့ၤ, ယအဲၣ်ဒိးတဲတၢ်လိၤလိၤဖိရှဲရှဲဖိတခါလၢ သုအိၣ်လၢ KNLA လၢ KNDO သုဟဲက့ၤလၢ KTLA သုကဘၣ်တဲအၢက့ၤ KNLA KNDO မတၤ လ့ၤတက့ၤ သုတဘၣ်တဲဘၣ်. သုမ့ၢ်အဲၣ်ဒိးမၤသုပှၤကလုာ်တၢ်မၤန့ၣ် ဟဲက့ၤ တလိၣ်တဲအၢတၢ်ဘၣ်. သုတဘၣ်ဟဲက့ၤကၠီၤက့ၤဂီၤပှၤကျိဘၣ်. တလိၣ်ဟဲက့ၤကၠီၤကျိဘၣ် ဟဲက့ၤ, သုဟဲက့ၤမၤသကိးတၢ်, ဒီးဒိးပၢဒီးဆှၢလီၤသး, သုမ့မ့ၢ်သုးခိၣ်ဒီးပၢဆှၢတၢ်လၢအဂ့ၤ, သုမ့ၢ်သုးဖိဒီး ဒိးပၢဒီးဆှၢလီၤသးလၢ ပှၤတီခိၣ်ရိၣ်မဲသု, ယအဲၣ်ဒိးတဲယၤန့ၣ်လီၤ. KTLA က့ၤဆူ KNLA တလိၣ်က့ၤတဲအၢတဲသီ KTLA ခိၣ်နၢ်ဘၣ်. KTLA မၤတၢ်ဒ်အံၤဒ်နုၤတဘၣ်ဘၣ်, တလိၣ်တဲဘၣ်. တလိၣ်က့ၤကၠီၤက့ၤကီးတၢ်စုကဝဲၤဘၣ်. ယအဲၣ်ဒိးတဲ, တလိၣ်က့ၤကၠီၤက့ၤကီးတၢ်စုကဝဲၤဘၣ်. သုးခံဖုသၢဖုလၢအဒုးဆၢတြီဆၢဒုၣ်ဒါန့ၣ် မ့ၢ်ဝဲဒၣ် မီၤစိရိၤအဒုၣ်ဒါလီၤ. သုဘၣ်သ့ၣ်ညါလီၤသုသး, သုမ့ၢ်ပှၤဒ်သိးသိးပှၤတပူၤဃီ, တကရၢဃီ, အဝဲန့ၣ်သုဘၣ်သ့ၣ်ညါလီၤသုသး. အအံၤန့ၣ် ယအဲၣ်ဒိးတဲဒၣ်ရှဲရှဲဖိတခါလီၤ. အပူၤကွံာ်ယတတဲဘၣ်. ကၠီၤထံမူ အိၣ်လၢ KNLA ဧါ, အိၣ်လၢ DKBA ဧါ, ဟဲနုာ်လီၤ. ဟဲနုာ်လီၤဘျီပှၤနာ်န့ၢ်အီၤ, ပှၤနာ်န့ၢ်အီၤဘျီအဝဲတုၤလၢ မၤလီၤနာ်သးသ့အီၤ, မ့ၢ်ကဖီၣ်လၢမတၤဒ်လဲၣ်, အဝဲဒၣ်အဲၣ်ဒိးလီၤလီၢ်လၤ စိကမီၤလၢအဝဲကၠီၤဒုဧါ, တုၤလၢပှၤဟ့ၣ်လီၤ ဝဲကၠီၤဒုဘျီ ကနၣ်ဝဲတုၤလၢမၤဝဲန့ၢ်လံဘျီက့ၤလီၤ. က့ၤဘျီန့ၣ်ပၣ်ဃုာ်ဒီး ကမျၢၢ်အကျိၤ တၢ်န့ၣ်ကမျၢၢ်အကျိၤ ယအဲၣ်ဒိးတဲနၤရှဲရှဲလီၤ. တမ့ၢ်လၢနခိၣ်နနၢ်တဂၤပှ့ၤန့ၢ်နၤတမ့ၢ်ဘၣ်. အဒိနက့ၤကၠီၤစၢ်လိကျိ တမ့ၢ်စၢ်လိပှ့ၤန့ၢ်နၤဘၣ်. ကမျၢၢ်ဟ့ၣ်အီၤကျိၣ်စ့မး အဝဲပှ့ၤဝဲဒီး န့ၢ်ဘၣ်ကျိၤ အဃိန့ၣ်ကမျၢၢ်အကျိၤ, သုမၤလဲၣ်တလိယါ, ယကန့ၣ်ဖုကစၢၢ်တစဲးဘၣ်. ခံခါတခါ, အအံၤတၢ်ကစီၣ်ဟးထီၣ်ဒီးလံ. တၢ်ကစီၣ်ဟးထီၣ်လၢသုးက့လွံၢ်, သုးခိၣ်အဲၣ်ခွံအပှၤ အိၣ်လၢ ဝဲကၠီၤဒုတရၢန့ၣ်, လၢကစၢၢ်ဒိၣ်ကီၢ်ဆၣ်န့ၣ်, ဟံးန့ၢ်မူဒါဖဲန့ၣ် ပှၤကညီ 16 ဂၤ, က့ၤဖီၣ်လီၤက့ၤစုဒီး သုးရ့ၣ် 12, က့ၤဖီၣ်လီၤက့ၤစုဒီးသုးရ့ၣ် 12, ကျိ 16 ခိၣ် ပှၤကညီ 16 ဂၤ, ဒီးချံသၣ်ခဲလၢာ်. အဃိန့ၣ် တၢ်ဝဲအံၤန့ၣ် ပကဘၣ်ပျီၢ်ပသး, အဃိန့ၣ် တၢ်ဝဲ ပကဘၣ်ပျီၢ်ပသးလီၤတံၢ်လီၤဆဲး, တမ့ၢ် သုးခိၣ်အဲၣ်ခွံအနီၢ်တဂၤပှ့ၤန့ၢ်သုဒီးဟ့ၣ်လီၤသုတမ့ၢ်ဘၣ်. ကျိသ့ၣ်တဖၣ်န့ၣ် ကမျၢၢ်ပှ့ၤဝဲ ကမျၢၢ်ပှ့ၤဟ့ၣ်န့ၢ်သု, ဆှၢန့ၢ်သု, ဒီးသုးခိၣ်အဲၣ်ခွံပှ့ၤဝဲကျိန့ၣ်ဒီးဟ့ၣ်လီၤသု, လၢသုကဒုးဆၢတြီဆၢဒုၣ်ဒါအဂီၢ်. အခဲအံၤန့ၣ် လီၤဂာ်ဒ်သိး သုက့ၤထီဒါက့ၤ သုးခိၣ်အဲၣ်ခွံလီၤ သုက့ၤ, သုးခိၣ်အဲၣ်ခွံန့ၣ် မၤတၢ်တဘၣ်ဘၣ် မ့ၢ်ကယၤကနုာ်, သုက့ၤလၢ KNLA အိၣ် အဝဲန့ၣ်ဒုးတဘၣ်လိာ်သးဒီးဖုကစၢၢ်သွံၣ်နီတစဲးဘၣ် တဲသုလိၤလိၤလီၤ. တဘၣ်လိာ်သးဒီးတၢ်ဘျၢယံၤဘၣ်. သုလီၤဂာ်ဒ်သိးသုမၤတၢ်လၢဒုၣ်ဒါအဂီၢ်, သုလဲၤထီၣ်က့ၤလီၤက့ၤဆူန့ၣ်က့ၤဆူအံၤ တၢ်လၢကီၢ်သူလ့ၤန့ၣ် ကီၢ်သူလ့ၤလီၤ. KTLA တမၤသကိးတၢ်ဒီး မင်းအောင်လှိုင် ဘၣ်, သုဘၣ်သ့ၣ်ညါ, ပှၤလၢအမၤသကိးတၢ်ဒီး လဲၤဟံးစူးဟံးခိၣ်ဖးလၢ မင်းအောင်လှိုင် န့ၣ် အိၣ်ဒၣ် KNU KNLA အခိၣ်အနၢ်ရၢန့ၣ်, ဒီး DKBA အခိၣ်အနၢ်ဒီး PC အခိၣ်အနၢ်ရၢန့ၣ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ ပှၤကညီဖိသ့ၣ်နီၤ. အဃိန့ၣ် သုဘှဲးဘှးတၢ်ဒုးအါတလၢလၢဂ့ၢ်ဆီ, ဃိန့ၣ် သနာ်က့တခါန့ၣ် ယဆိကမိၣ်န့ၣ် ယတဲမုၢ်ဂီၤန့ၣ် ယတအဲၣ်ဒိးတဲဆါပှၤညီဘၣ်. ဘၣ်ဆၣ်န့ၣ် ယဘၣ်တဲ တၢ်ဝဲအံၤန့ၣ် တၢ်ရဲၣ်တၢ်ကျဲၤဝဲအံၤန့ၣ် ဟဲသးဒ်လဲၣ်ဒ်လဲၣ်ဒုး ဘၣ်ဆၣ်န့ၣ် ပပလၢၢ်တဘၣ်မ့ၢ်နီၤ. ပှၤကမၤတုၤလၢပအ့ၣ်လီၤဘၣ်ပတဒံကီၢ်ပူၤကီၢ်ချၢ စှၤဒံစှၤဂၤ အ့ၣ်လီၤဘၣ်ပတဒံ အ့ၣ်လီၤဘၣ်တဒံကဲ အဝဲဒၣ် KTLA အတၢ်ပၢတၢ်ဆှၢတၢ်ရဲၣ်တၢ်ကျဲၤ မ့ၢ်တအိၣ်ဒီးတၢ်ဂၢၢ်တၢ်ကျၢၤတၢ်လီၤတံၢ်လီၤဆဲးဘၣ်ဒုး အဝဲန့ၣ်အ့ၣ်လီၤဘၣ်တဒံ ကဲလီၤတံၢ် ယအဲၣ်ဒိးတဲရှဲရှဲဖိဒ်န့ၣ်လီၤ. အဃိန့ၣ် KTLA ခိၣ်နၢ်သ့ၣ်တဖၣ် ယအဲၣ်ဒိးတဲလၢ ကမၤဂ့ၤထီၣ်က့ၤ တၢ်ပၢဆှၢရဲၣ်ကျဲၤ ဒ်ပမ့ၢ်ကမျၢၢ်သုးအသိး ဘၣ်ဃးတၢ်မၤထီဒါကမျၢၢ်န့ၣ် လ့ၤတက့ၤ လ့ၤတက့ၤ, သုတဘၣ်မၤနီတဂၤတဂ့ၤ သုးဖိသံၣ်ဖိ, ပှၤလၢမၤထီဒါကမျၢၢ်န့ၣ် ဖျိးဝဲလီၢ်လၤတၢ် မ့ၢ်ကြၢးမၤသံန့ၣ်မၤသံဝဲဖူဖူအီၤ ပ့ၤပူၤ, အဲၣ်ဒိးတဲရှဲရှဲလီၤယဲ, ပီယသးတဂ့ၤလၢၤတၢ်ယဲတၢ်တခါအံၤ ကမျၢၢ်အီၤဒီး ဟ့ၣ်ဂံၢ်ဆီၣ်ခံသု, ထီၣ်ပာ်သု, အဃိန့ၣ် က့လီၤဖးညါ ကနၣ်, အဃိန့ၣ် တၢ်တမိၣ်သးတဲတၢ်ဘၣ်, တၢ်ဝဲယတတဲဘၣ်တသ့လၢၤဘၣ်အဃိန့ၣ် သုပာ်ကဲကမျၢၢ်လၢအလွဲသုံးစားဒုး တကျိးဘၣ်. အဃိန့ၣ် ယအဲၣ်ဒိးတဲသုရှဲရှဲလီၤ ခိၣ်နၢ်လၢတၢ်မဲာ်ညါတနီၤမး, KTLA နာ်က့ တမ့ၢ်လၢကမၤကမၣ်တၢ်ကိးဂၤဒဲးဒုးတမ့ၢ်က့ဘၣ်. လၢအဂ့ၤရၢတအိၣ်စ့ၢ်ကီး. အဃိန့ၣ် သုခိၣ်သုနၢ်ဒီး အဒိဒီးသုးခိၣ်အဲၣ်ခွံ ပၢဆှၢသုရဲၣ်ကျဲၤသုမ့ၢ်တမုာ်ဒီးပာ်လီၤက့ၤတၢ်စုကဝဲၤက့ၤ အိၣ်လၢသုဟံၣ်န့ၣ်, သုထီထီလီၤလီၤ ထီထီလီၤလီၤ ယဲယတဲလိၤလီၤ. ယတအိၣ်လၢတၢ်မဲာ်ညါ ယမ့ၢ်အိၣ်တၢ်မဲာ်ညါတၢ်ယါန့ၣ် ယချုးယကိးကီးဒၣ်ရဲၣ်လီၤ. တၢ်ထီဒါက့ၤခိၣ်နၢ်ဒ်န့ၣ်တရၢန့ၣ် ဝဲပသးကံၢ်ပူၤတအိၣ်နီတဘျီဘၣ်လၢပထီဒါက့ၤခိၣ်နၢ်, တခီမ့ၢ်လၢပမၤတၢ်ပၢၢ်ဆၢ ပဝဲရဲၣ်အံၤ တၢ်မၤပမၤတၢ်ပၢၢ်ဆၢ တမၤအီၤ တုၤလီၤတီၤလီၤဘၣ်. ပဝဲရဲၣ်ပနုာ်လီၤတၢ်ပၢၢ်ဆၢလၢ74န့ၣ် လၢပံၤဆ့ၣ်ကၠိန့ၣ် လၢ74လါ December န့ၣ် ပနုာ်လီၤ တၢ်ပၢၢ်ဆၢ ဝဲရဲၣ်ပနုာ်လီၤတၢ်ပၢၢ်ဆၢန့ၣ်ခံနွံဒီး ပလဲၤခးပယီၤလၢအနါဝ့လီၤ, လၢနိၣ်ဆိနဲၣ်န့ၣ်, အဃိန့ၣ် ပသ့ၣ်စးတဖီၣ်လဲၣ်နၤ, ပသ့ၣ်စးမ့ၢ်ဖီၣ် မၤဘၣ်ဝဲလဲၣ်. ပပှၤကလုာ်ပသ့ၣ်စးဖီၣ်တသ့လဲၣ်နၤ, ထဲပကွၢ်က့ၤ ပလီၢ်ခံပပှၤကလုာ်ဘၣ်တူၢ်တၢ်အံၤ, ဘၣ်တူၢ်တၢ်ဃုာ်ဒီးပကစူၤပကစၢ်, ပဆွေပမျိုး ပပုၢ်ပဝဲၢ် ဒီဒူၣ်ဒီထၢ, ပသ့ၣ်စးဖီၣ်တသ့လဲၣ်. အဃိန့ၣ် ပှၤလၢသ့ၣ်စးဖီၣ်လၢအီၣ်ဖံးယါရၢန့ၣ် အလး သးမိၢ်မှံဘျီဃီလဲၣ် ယမ့ၢ်တဲဒၣ် အဃိန့ၣ် ယအဲၣ်ဒိးတဲဟူဘၣ် ပှၤသုးဖိသံၣ်ဖိခဲလၢာ် သုးခိၣ်သုးနၢ် အအံၤတၢ်ရဲၣ်တၢ်ကျဲၤန့ၣ် အိၣ်ကလဲၣ်ကလဲၣ် ပတသ့ၣ်ညါဘၣ် ဟးက့ၤ တနီၤကျိတပၣ်ဘၣ် တုၤလၢက့ၤအီၤက့ၤကၠီၤနကျိ သုမၤမ့ၢ်ကၠီ မ့ၢ်ယဲဒၣ်လၢယသုးက့ပူၤဒုး ယသုးရ့ၣ်ပူၤဒုး တဘၣ်မၤဒ်န့ၣ်ဘၣ် မၤဒ်န့ၣ်ဒုး ယအံၤဘၣ်စၢၤမ့ၢ်ယံၤအီၤ စံၣ်တယံၤဘၣ်ဒုး ချုးတဂ့ၤ ချုးတမူဘၣ်ဘၣ် တဲလိၤလိၤလီၤ. ကလီၤ ယအဲၣ်ဒိးတဲဒၣ်ဒီးသု အဃိန့ၣ် ယအဲၣ်ဒိးလၢ ပှၤကိးဂၤဒဲးကအိၣ်ဒီးတၢ်ပလီၢ်သူၣ်ပလီၢ်သး တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အီၣ်တၢ်အီ တၢ်စံးတၢ်ကတိၤခဲလၢာ် အဃိန့ၣ် ကနၣ်ဒီး ကနၣ်ကနၣ်က့ၤလၢတၢ်ကစီၣ်ဒီး ဘၣ်တခါခါဒီးလီၤသးဒိၣ်ထီၣ်ယံၤ အဃိန့ၣ် မၤတဘၣ်ဘၣ်နီၤ ပဘၣ်မၤလိန့ၢ်တၢ်ဝံသးစူၤကယီကယီ အခဲအံၤပမ့ၢ်ကွၢ်လၢထံလီၢ်ကီၢ်ပူၤဒီး ထံလီၢ်ကီၢ်ပူၤန့ၣ် အခဲအံၤ ဒုၣ်ဒါလၢစံးယံတကပၤန့ၣ် ကတီၤထီၣ်သးပှၤကညီ 600 အဝဲန့ၣ်လၢ ကိးဝဲဒၣ်နိၣ်သကိးကီၢ်ဆၣ်နီၤ, လၢကၠၤအ့စ့ၣ်ယံကီၢ်ဆၣ်န့ၣ်, လၢခံန့ၣ် ပှၤဆီတလဲနိၣ်သကိးကီၢ်ဆၣ်မး, အဃိန့ၣ် ခဲအံၤန့ၣ် ကတီၤထီၣ်သး ဝံၤဒီးလၢ အလဲၤထီၣ်လၢ ဝဲကၠီၤဒုတဒူၣ်န့ၣ် ဟးထီၣ်လၢဘိၣ်ဆံၣ်မုၢ်တဒူၣ်န့ၣ် လဲၤထီၣ်လၢ မဲၢ်တရီထၣ်ခီထီၣ်လၢ မဲၢ်တရီခံက့ၤထီၣ်ဆူဝဲကၠီၤဒုန့ၣ်, လဲၤဝဲနုာ်လီၤလၢလ့တီၤခိၣ်န့ၣ်, တၢ်တဒူၣ်န့ၣ် အခဲအံၤန့ၣ် ပှၤဖိသၣ်တဲကျၢယၤမုၢ်က လီၤဂာ်လၢအဝဲသ့ၣ်ခီလီၤကဒါဆူကီၢ်ပယီၤပူၤ, အဃိန့ၣ် ပပှၤသုးမုၢ်သံၣ်ဘိတဖၣ်လၢအဒုးတၢ်ယၤတၢ်ဒဲန့ၣ် တူၢ်ဆါခီၣ်ဆါသးလဲၤကူၣ်လီၤ. လၢမၤသကိးတၢ် KNLA KTLA ဒီးမၤသကိးတၢ်အိၣ်စ့ၢ်ကီးဒီဒူၣ်ဒီထၢလီၤ. အဃိန့ၣ် သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယအဲၣ်ဒိးတဲဘျးတၢ်တခါ, အခဲအံၤန့ၣ် တၢ်ဆီတလဲသုးက့ခိၣ်, တၢ်ဆီတလဲသုးက့ခိၣ်ဒီးဒုးယၤခိၣ်, ဒုးယၤခိၣ်န့ၣ် တၢ်ဆီတလဲအီၤလၢယၤနၤ သုးက့ခိၣ်န့ၣ် တၢ်ဆီတလဲအီၤလၢ ဘိၣ်ခိၣ်ထူ, အဃိန့ၣ် ပကဘၣ်စဲးကွၢ်ဒီးသ့ဝဲတၢ်အိၣ်သး ပှၤတရၢဂီၢ်န့ၣ် လၢအပူၤကွံာ်ဂီၢ်န့ၣ် အိၣ်ဖှိၣ်နဲၣ်လီၤဝဲတဘျီလံလၢကမၤရှဲမၤပျီဝဲဒၣ် KTLA န့ၣ်, သနာ်က့သုးဖိသံၣ်ဖိန့ၣ် တမၤထွဲဘၣ်အဃိ အဝဲသ့ၣ်န့ၣ် ဂဲၤဆၢထၢၣ်မၤဝဲတန့ၢ်ဘၣ်. အဃိန့ၣ် ခဲအံၤကမၤဝဲဒ်လဲၣ်, လၢသုးက့လွံၢ်န့ၣ်ဆီတလဲလၢ သုးက့နွံန့ၣ်ဆီတလဲ, အဃိန့ၣ် ပှၤလၢအမံၤတဂ့ၤဘၣ်န့ၣ် အိၣ်ခံဂၤသၢဂၤ, အဃိန့ၣ် ယအဲၣ်ဒိးတဲဒၣ်အဝဲန့ၣ်လီၤ. အဃိန့ၣ် ပ KTLA သ့ၣ်တဖၣ်န့ၣ်ဒီး သုမ့ၢ်က့ၤအဲၣ်ဒိးမၤ က့ၤအိၣ်လၢ KNLA တလိၣ်က့ၤကၠီၤကျိဘၣ်, က့ၤကၠီၤကမျၢၢ်ကျိတဂ့ၤ, ပဝဲဒၣ်အံၤကမျၢၢ်သုး အဃိန့ၣ် KNLA တလိၣ်ဟဲက့ၤကၠီၤန့ၢ်ပှၤသုကျိယံၤဘၣ်, တလိၣ်ဟဲက့ၤကၢၢ်လိာ်ဘၣ်, မၤန့ၣ် ခးပယီၤန့ၣ် ခးတတၢၢ်အီၤ, ထီထီလီၤလီၤတဂ့ၤ, ထီထီလီၤလီၤလၢန့ၣ် တထံၣ်လၢတထံၣ် ဟဲက့ၤလၢအံၤတဲအၢလၢန့ၣ် ဟဲက့ၤလၢန့ၣ်တဲအၢလၢအံၤ, တၢ်တရၢန့ၣ် တမ့ၢ်ပှၤဂ့ၤဘၣ်. အဃိန့ၣ် ယအဲၣ်ဒိးတဲ, တၢ်မၤတခါန့ၣ် မၤမ့ၢ်ရှဲ မၤသးဒ်သိးဒီး ကမၤလီၤပှီၤတၢ် ကမၤဟးဂီၤတၢ်, ဒ်သိးဒီးပှၤတဲလၢ ပှၤအိၣ်တီၢ်စှၤဒံစှၤဂၤန့ၣ် ပှၤကမၤတုၤလၢအ့ၣ်လီၤဘၣ်တဒ်န့ၣ်, တၢ်ဝဲန့ၣ် အခိၣ်လိၤဒိၣ်မး, အဃိန့ၣ် ယအဲၣ်ဒိးတဲတၢ်ဒ်န့ၣ်လီၤ. အဃိန့ၣ် အိၣ်ဒီးပျီသူၣ်ပျီသးကိးဂၤဒဲး, ယအဲၣ်ဒိးတဲဒၣ်ကန့ၣ်လီၤ. တၢ်ဂ့ၢ်ဂုၤဂၤလၢလီၤတိၢ်လီၤဆီတအိၣ်လၢၤဘၣ်. အိၣ်ဆူၣ်အိၣ်ချ့, ဆိၣ်ဂ့ၤသုကိးဂၤဒဲး ပှၤလၢအဒုးလီၤကနၣ်တၢ်သ့ၣ်တဖၣ်ခဲလၢာ်,